Hello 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 နီၤ, ပှၤကလုာ် ကီၢ်ချၢကီၢ်ပူၤ အိၣ်ဆူၣ်အိၣ်ချ့သုဝဲကစီဒီဧါနီၤ. ကဲ တဂီၤဝဲအံၤန့ၣ် ဒီးတဟါဝဲန့ၣ် သုးခိၣ်မံမံဖိ ပုၢ်တကဲဒီးအသီတဘျီဂီၤလံနီၤ, KTLA News နီၤ. ဒီးတချုးလၢပလဲၤတဆူ တၢ်စံးတၢ်ကတိၤ, နကဲပကတဲမ့ၢ်လၢတၢ်ကစီၣ်တခါစ့ၢ်ကီးလီၤနီၤ. တုၤလၢပတဲလၢတၢ်လံန့ၣ် ကဘၣ်မ့ၢ်ဒီးတၢ်ကစီၣ်လီၤ. ပကတဲမ့ၢ်လၢတၢ်ကစီၣ် တၢ်တဲတၢ်, တၢ်လၢတၢ်ကစီၣ်န့ၣ် ပှၤဆၢတၢ်ဘါဒီးပှၤဟ့ၣ်တၢ်ကစီၣ်လီၤ. မ့ၢ်ပတဲလၢတၢ်လၢ တၢ်ဟ့ၣ်ဂံၢ်ဘါစ့ၢ်ကီးမ့ၢ်ဒီးတၢ်ကစီၣ်လီၤ. အဃိန့ၣ်တချုးလၢပလဲၤတဆူတၢ်ကစီၣ်ဒံးဘၣ်ဒီး ပ့ၢ်ဒီးဆၢဂ့ၤဆၢဝါလိာ်သးနီၤ. ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤ. ယပှၤကလုာ်ကီၢ်ချၢကီၢ်ပူၤ အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤ အိၣ်ကၢခိၣ်အိၣ်ဃူအိၣ်ဖိးန့ၣ် မ့ၢ်သုးခိၣ်တမံၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးယကိးသးလၢသုးခိၣ်သးမံညီဖိ ယတံၤအိၣ်တဂၤ, အဝဲကနၣ်ဝဲတမုာ်ဘၣ်. နကဲပှၤကညီလဲၤကိးလီၤနမံၤလၢ ဆၣ်ဖိကီၢ်ဖိအမံၤဒီး ယကနၣ်မုာ်လီၤ. နကဲန့ၣ် မ့မ့ၢ်ယမံၤနီၢ်ကီၢ်န့ၣ် ပှၤတသ့ၣ်ညါယၤအါအါဘၣ်. ပှၤသ့ၣ်ညါဒီးယၤလၢသုးခိၣ်သးမံညီဖိလီၤ. ပှၤမ့ၢ်တဲနကဲမတၤလဲၣ်န့ၣ် သုးခိၣ်သးမံညီဖိန့ၣ် ပှၤသ့ၣ်ညါ ကီၢ်ချၢကီၢ်ပူၤခဲလၢာ်လီၤ. ဒီးတဂီၤညါန့ၣ် တၢ်လၢယအဲၣ်ဒိးတဲန့ၣ်မ့ၢ် ဘၣ်ထွဲလၢပှၤလၢ ကိးန့ၢ်အဖိမံၤလၢ လံာ်စီဆှံပူၤ အါတက့ၢ်လၢ ပကစၢ်ယ့ၣ်ၡူးခရံာ် အတၢ်မၢဖိ 12 ဂၤအကျါန့ၣ်, ဒီးယထံၣ်အါတက့ၢ်လၢ တပိာ်ကျဲဘၣ်နၤ, လၢအပိာ်ကျဲန့ၣ် ယထံၣ်အိၣ်စှၤဂၤလီၤနၤ, ဒီးယထံၣ်အါတက့ၢ်လၢတပိာ်ကျဲဘၣ်နၤ. ယအဲၣ်ဒိးတဲသု ယဖါတံၢ်အိၣ်ခံဂၤ, ယဖါတံၢ်န့ၣ် ဒီပုၢ်ဝဲၢ်အိၣ်ဝဲဒၣ်, ဒီပုၢ်ဝဲၢ်န့ၣ်အိၣ်ဝဲဒၣ်သၢဂၤ, လွံၢ်ဂၤအပိာ်မုၣ်တဂၤ, အိၣ်ဝဲလွံၢ်ဂၤ, ဒီးတၢ်လွံၢ်ဂၤဝဲန့ၣ် အမံၤပာ်လၢလံာ်စီဆှံပူၤန့ၣ်ခံဂၤ, ဖါတံၢ်ပ့းတရူးတဂၤ, ဖါတံၢ်ဒၤဝံးတဂၤ, ဒၤဝံးဒီးပ့းတရူး, ဒီးပှၤခံဂၤန့ၣ် အါကတၢၢ်တပိာ်ကျဲဘၣ်နၤ. မ့မ့ၢ်လၢဖါတံၢ်ပ့းတရူးန့ၣ် သံခါန့ၣ် ဘၣ်တဘၣ်ယသ့ၣ်ညါယသးလံ, ကကြၢးဖိ, ကကြၢးဘၣ်ယသ့ၣ်ညါယသးဖးဒိၣ်လံ. တၢ်အဝဲသံန့ၣ် ယလဲၤဘၣ်လံဒီး ယသ့ၣ်ညါလီၤဒီး, အဃိန့ၣ် အဝဲဒၣ်တဂၤဃီန့ၣ် မ့ၢ်ပှၤလၢအီသံးအီဘံၣ် အီညါဖီဆူၣ်တဂၤလီၤ. မ့မ့ၢ်လၢဖါတံၢ်ဒၤဝံးတဂၤဃီန့ၣ် အမါအါ, လီၤဆီဒီး လံာ်စီဆှံပူၤ ဖါတံၢ်ဒၤဝံးတဂၤတဘၣ်, နကဲစီၤပၤဒၤဝံးဃီန့ၣ် ဆိကမိၣ် ကကိညၣ်လၢစ့ဧါ. မ့မ့ၢ်လၢယဖါတံၢ်တဂၤန့ၣ် အဝဲအီသံးဒဲးယဲးဖဲဂဲၤဖဲ ပကတဲလၢတၢ်ကျိၣ်တၢ်စ့ အမါအါစ့ၢ်ကီးလီၤ. အဃိန့ၣ် အါတက့ၢ်လၢ ယထံၣ်ဘၣ် ပှၤကိးန့ၢ်အဖိမံၤလၢ လံာ်စီဆှံပူၤန့ၣ် အါတက့ၢ်လၢတပိာ်ကျဲအါဘၣ်နၤ, အါတက့ၢ်လၢတပိာ်ကျဲအါဘၣ်နၤ ယထံၣ်ဘၣ်တမံၤန့ၣ်နီၤ. လၢညါခါယတစကီၤတဂၤ အမံၤလၢတစကီၤမိၤၡ့, အဝဲန့ၣ်ကဲဒီးမိၤၡ့ တပိာ်ကျဲစ့ၢ်ကီးဘၣ်နၤ. နကဲန့ၣ် ကပိာ်ကျဲဒ်ကပိာ်ကျဲလၢအကြၢးဂီၤတနီၤ. ဒီးခဲနံၣ်ယထံၣ်ကဒါကဒီး မိၤၡ့လၢ ဘၣ်တၢ်ကိးလၢ Karen Hero တဲဝဲဒၣ်, ပကတဲလၢအ YouTube အမံၤလၢ Karen Hero နမ့ၢ်ဘၣ်ကွၢ် တပိာ်ကျဲစ့ၢ်ကီးဘၣ်ဒီး တဂီၤဝဲအံၤ ယထံၣ်လၢအဝဲတဲလီၤယၤလၢယမၤ YouTube ပှ့ၤ, ယမၤအရ့ပှ့ၤ, အကစၢ်တမၤ YouTube ပှ့ၤဘၣ်, တမၤရ့အပှ့ၤ မၤအမါလံာ်ပှ့ၤအီၤဝဲ Karen Hero စီၤမိၤၡ့ဝဲန့ၣ်နီၤ, ယမ့ၢ်ထံၣ်အတၢ်ကစီၣ်တခါဂ့ၤတခါဂ့ၤ ယမ့ၢ်ထံၣ်တဲလၢတၢ်တခါဂ့ၤတခါဂ့ၤန့ၣ်နီၤ, မ့ၢ်တတဲအၢတဲသီ မ့ၢ်တတဲတရီတပါဘၣ် ပှၤကညီဘၣ်န့ၣ်, မ့ၢ်တတဲအၢတဲသီဘၣ် KTLA ဘၣ်န့ၣ် အတၢ်ကတိၤန့ၣ်တကတၢၢ်ဘၣ်. အဃိန့ၣ် ယမ့ၢ်ထံၣ်ဝဲလၢလံာ်စီဆှံပူၤ စီၤမိၤၡ့ဂ့ၤ စီၤပ့းတရူးဂ့ၤ စီၤ ပကတဲလၢစီၤယိၤဟၣ်မ့ၢ်ဂ့ၤ စီၤမတၤလဲၣ်မတၤလဲၣ် ပှၤဒူၣ်လၢတပိာ်ကျဲဘၣ်. သုကိးလၢသုဖိမံၤန့ၣ် ဝံသးစူၤလီၤ သုတဘၣ်ကိးလၢလံာ်စီဆှံပူၤဂ့ၤ. ယဲဂ့ၤလၢယဖိခံဂၤလီၤ. ထါပိာ်မုၣ်ခံဂၤလိာ်လီၤ. မ့ၢ်အိၣ်ဒီးအပိာ်ခွါဂၤဒုး အဃိန့ၣ် ယတဆိကမိၣ်လၢဘၣ်ဃးလၢလဲၤစီဆှံပူၤ ပှၤမံၤအသးရ့တကိးဘၣ်. အဃိန့ၣ် ယထံၣ်ပှၤလၢအကိးနၤအဖိမံၤလၢ လဲၤစီဆှံပူၤန့ၣ်နီၤ, တက့ၤတပိာ်ကျဲဘၣ်ဒၣ် သုမ့ၢ်တနာ်ဘၣ်သုမၤကွၢ်ဂၤ, ဒ်သိးဒီးယဖါတံၢ် ဖါတံၢ်ပ့းတရူး ပှၤမ့ၢ်ကကွၢ် ပ့းတရူးလဲၤဖဲလဲၣ်, လၢတဲဝဲန့ၣ်, ဒၣ်ဝဲလဲၤဖဲလဲၣ်, လၢဖဲဝဲန့ၣ်, နကစးကွၢ်ကဲ, ပ့းတရူးအိၣ်ဖဲလဲၣ် အိၣ်လၢတၢ်ဘါယွၤတရူး လၢတၢ်လုၢ်ဟံၣ်, ဒၣ်ဝဲအိၣ်ဖဲလဲၣ် အိၣ်လၢတၢ်လုၢ်ဟံၣ် တနၢ်ဟူနီတဘျီ, အိၣ်လၢဖဲဝဲသဲးဝဲအဃိန့ၣ်, အါတက့ၢ်ပှၤလၢအကိးဒၣ်အဖိမံၤလၢလဲၤစီဆှံပူၤန့ၣ်, ကစၢ်ယ့ၣ်ၡူးခရံာ်အတၢ်မၢဖိ 12 ဂၤဝဲန့ၣ်ဒီး တပိာ်ကျဲဘၣ်န့ၣ်, ဘၣ်ဆၣ်န့ၣ်က့ ယဲယဖိမံၤအိၣ်အပိာ်ခွါတဂၤဒီး ဝဲယဂ့ၤလၢယဖိအိၣ်လၢအပိာ်မုၣ်ခံဂၤဒီး ယဖိမံၤလၢအပိာ်ခွါ ယကိးယၤယူဒၤစကၤလံၤ, လၢဆါလၢပကစၢ်ယ့ၣ်ၡူးခရံာ်န့ၣ်မး, တၢ်ဂၤန့ၣ်ပှၤတကိးအမံၤနီတဂၤ ဒီးကပှၤန့ၣ်ပှၤဂ့ၤ, လၢခံအဝဲပိာ်ယၤလဲၣ်ဂၤသး ပှၤဂ့ၤပှၤဝဲန့ၣ်, မ့မ့ၢ်လၢ အတၢ်မၢဖိအဂၤရၢန့ၣ် တပိာ်ယၤတၢ်သးဘၣ်. တပိာ်ယၤဝဲမၤအါထီၣ်မၤအါတုၤအသံဘျီလီၤ. မ့မ့ၢ် ယူဒၤအံၣ်စကၤလံၤခီန့ၣ် အဝဲဒၣ်ဆါလၢကစၢ်ယ့ၣ်ၡူးခရံာ်န့ၣ် သ့ၣ်ညါလီၤသးလၢအဝဲဒၣ် မၤကမၣ်တၢ်ဖီခိၣ်ဒီး အဝဲပိာ်ယၤလီၤဝဲအသးဒီး အဝဲစံၣ်သံလီၤဝဲဒၣ်. ယဆိကမိၣ်ယဖိမံၤအိၣ်လၢပိာ်ခွါတဂၤန့ၣ် ယကိးဒၣ်မံၤယဲဒီး ဘၣ်ဒိဆါလၢယဖိပိာ်မုၣ်ခံဂၤလီၤဒီး မ့ၢ်ပှၤဖိဒီးကိးဝဲဒၣ်ကိးဂၤဒဲးမ့ၢ် အဝဲန့ၣ်တဂၤလၢမ့ၢ်တကိးအီၤဘၣ်န့ၣ် ဘၣ်မလဲၣ်. စီၤမိၤၡ့ စီၤပ့းတရူး စီၤဒၤဝံး စီၤယိၤဟၣ်ဒီး ပကတဲလၢစီၤတံၤမသ့းဒီး အကိးဝဲကိးဂၤဒဲးလီၤဆီဒီးပှၤတဂၤဝဲဒီး ပှၤတကိးနၤအဖိမံၤအီၤမ့ၢ် ပှၤတဂၤတမ့ၢ်ပှၤအအၢဘၣ်, ပှၤအဂ့ၤလီၤ. အဝဲပိာ်လၢခံအဝဲပိာ်ယၤလဲၣ်ဂၤသးဆီဒီးလီၤ. မ့မ့ၢ်လၢ ပှၤအဂၤကရၢတပိာ်ယၤလီၤသးဘၣ်, တပိာ်ယၤလီၤသးဘၣ်. အဃိန့ၣ် အါတက့ၢ်လၢ ယထံၣ်စီၤမိၤၡ့ဘျီၣ်မဲာ်တဂၤဒီး မိၤၡ့ဘျီၣ်မဲာ်, အဝဲန့ၣ်ကဲတပိာ်ကျဲဘၣ်, သုဆိကမိၣ်လၢပိာ်ကျဲဧါ, တဖံးတၢ်တမၤတၢ်, ဆ့ၣ်နီၤအီၣ်တၢ်မါလံာ်ပှ့ၤလီၤ. တပိာ်လံာ်ပိာ်ကျဲဘၣ်. အဃိန့ၣ် အဝဲဒၣ် တမၤအီၤ YouTube ဘၣ်, တမၤရ့အီၤ, အဝဲဆ့ၣ်နီၤအီၣ်အမါလံာ်ပှ့ၤအီၤ, အမံၤလၢ အ YouTube အမံၤလၢ Karen Hero ဝဲန့ၣ် တမ့ၢ်အကစၢ်ဘၣ်. တမ့ၢ်အကစၢ်ဘၣ်. စီၤမိၤၡ့အတၢ်ဟီဝဲန့ၣ် အဃိန့ၣ် အဝဲဟဲတုၤလၢအမဲရကၤကီၢ်တမၤတၢ်ဘၣ်. အီၣ်ဒၣ်ပဒိၣ်စ့ဒ်သိးဒီးယၤလီၤ. အမဲာ်ဘျီၣ်ဒၣ်ဝဲ, အမဲာ်ဘျီၣ်တကးအိၣ်ဒီးတၢ်ဆူးတၢ်ဆါဒံး, တၢ်အိၣ်ဆူၣ်အိၣ်ချ့တအိၣ်ဘၣ်. ယမ့ၢ်ထံၣ်လၢတဲလၢတၢ်တဘျီဂ့ၤတဘျီဂ့ၤန့ၣ်နီၤ လၢ တထီၣ်ဘၣ် KTLA အမံၤဧါ, တထီၣ်ဘၣ် မတၤအမံၤလဲၣ်န့ၣ် တအိၣ်နီတဂၤဘၣ်. မ့မ့ၢ်သုးခိၣ်ကျၢၢ်နၢၤဒါမၠးတဂၤန့ၣ် ပှၤတဂၤဂ့ၤတဂၤန့ၣ် မ့ၢ်တဲလီၤတၢ်မ့ၢ်ဂ့ၤန့ၣ်နီၤ ဘၣ်ဃးလၢသုးက့ လၢ KNU အပှၤဒူၣ်န့ၣ် မ့ၢ်တပာ်ဘၣ်န့ၣ် မၤကတၢၢ်ဝဲတသ့ဘၣ်. ဆီၣ်လီၤကတၢၢ်ဝဲတသ့ဘၣ်. ချးက့ၤဝဲဒၣ် အကတၢၢ်တသ့မး. အဃိန့ၣ်ဒီး တၢ်ဝဲန့ၣ် ဆၢတမံၤအသးန့ၣ် အဃိန့ၣ် စီၤမိၤၡ့ဘျီၣ်မဲာ်န့ၣ်ဂ့ၤ, စီၤမိၤၡ့ဘျီၣ်မဲာ်လၢကီၢ် USA န့ၣ်ဂ့ၤန့ၣ် ပှၤတပိာ်လံာ်ပိာ်ကျဲဘၣ်. တဲလၢသးခီန့ၣ် ပှၤဂ့ၤပှၤဝါ ပှၤတီပှၤလိၤ အတၢ်လဲၤခီဖျိအိၣ်, ဒၢးတၢ်ယၤတၢ်အိၣ်, ယဃုသ့ၣ်ညါအဂ့ၢ်အကျိၤန့ၣ် အိၣ်ဒၣ်အိၣ်လၢနအဲၣ်ဘၢမါအဲၣ်ဘၢ ဟးနီချံ ချံလီၤထွံ ဘၣ်တီၢ်ဘၣ်ထိလီၤမလဲၣ်. အဃိန့ၣ် ပမ့ၢ်ဘၣ်ကွၢ် စီၤမိၤၡ့ဘျီၣ်မဲာ်တဂၤန့ၣ် တမ့ၢ်ပှၤလၢအပိာ်လံာ်ပိာ်ကျဲဘၣ်. ယကနၣ်ကတဲယၤန့ၣ် တဘျီဘျီလံ ယတသီၣ်ဘၣ်နီၤ, ယတသီၣ်ဘၣ် ယတတဲဘၣ်. မ့ၢ်တဲဒၣ်တခါဂ့ၤတခါဂ့ၤ မ့ၢ်တပာ်ဘၣ်ဒီး ခရံာ်စိဘၣ် မ့ၢ်တပာ်ဒီးယၤဘၣ်န့ၣ် တကတၢၢ်စ့ၢ်ကီးဘၣ်. အဃိန့ၣ် ပှၤဝဲန့ၣ် တမ့ၢ်ပှၤလၢအပိာ်လံာ်ပိာ်ကျဲဘၣ်. ဟဲတုၤလၢကီၢ် USA နမ့ၢ်ဘျီၣ်တမၤတၢ်သ့လီၤအံၤ, မ့ၢ်သးဘျီၣ်တခီဒ့လီၤ. အဝဲတဖံးတၢ်တမၤတၢ်, အဝဲဃုကျိၣ်ဃုစ့တဘၣ်ဘၣ်ဒီး ဆ့ၣ်နီၤအီၣ်တၢ်အမါလံာ်ပှ့ၤအမိၢ်လံာ်ပှ့ၤလီၤ. အဝဲတဂဲၤ YouTube ဘၣ်, YouTube လၢကွဲးဝဲဒၣ်လၢ Karen Hero လၢတမ့ၢ်ဘၣ်, ကၠီမိၤၡ့, တမ့ၢ် Karen Hero အတၢ်ဘၣ်, မ့ၢ်ကၠီမိၤၡ့အတၢ်လီၤ. အဝဲတမၤအီၣ်စ့ဘၣ်. အဃိန့ၣ်တဲဝဲလၢပှၤမၤ YouTube ပှ့ၤဧါ, ပှၤမၤရ့ဧါ, အဝဲတမၤ YouTube ပှ့ၤဘၣ်, မၤအမါလံာ်ပှ့ၤ. အဃိန့ၣ် အတက့ၢ်ပှၤလၢအကိးနၤအဖိမံၤလၢ လၢစီဆှံန့ၣ် ယထံၣ်ပိာ်လံာ်ပိာ်ကျဲအါဘၣ်နၤ. အဃိန့ၣ် ဒီပုၢ်ဒီဝဲၢ်ဒီတံၤဒီသကိးန့ၣ် ဘၣ်ဃးလၢ သုဖိမံၤအိၣ်လၢအပိာ်ခွါန့ၣ်နၤ, သုတဘၣ်ကိးန့ၣ် အမံၤလၢလၢစီဆှံပူၤတဂ့ၤ, ဝံသးစူၤလီၤ. မ့မ့ၢ်လၢအပိာ်မုၣ်ကရၢသ့နီၤ, ဒ်သိးနီၢ်အ့စတၢ်မ့ၢ်ဂ့ၤ, ပကတဲယဲလဲၣ်န့ၣ် နီၢ်မၤရံမ့ၢ်ဂ့ၤ, ပှၤဒူၣ်ဝဲန့ၣ် ပထံၣ်လၢပှၤကိးန့ၢ်အဖိမံၤအါကတၢၢ်, အါတက့ၢ်လၢအပိာ်လံာ်ပိာ်ကျဲဒီး အကဲဒိဂ့ၤတဲာ်ဘၣ်စ့ၢ်ကီးလီၤ. မ့မ့ၢ်ကစၢ်ယ့ၣ်ၡူးခရံာ်အတၢ်မၢဖိ 12 ဂၤ ဝဲန့ၣ်ဒုးန့ၣ် ပှၤကိးန့ၢ်အဖိမံၤအါတက့ၢ် ယထံၣ်တပိာ်ကျဲဘၣ်နၤ, တပိာ်ကျဲဘၣ်, ယတဲရှဲရှဲဖိလီၤ. တၢ်အိၣ်ဖှိၣ်သရၣ်အဖိမ့ၢ်ဂ့ၤ, မတၤကိးန့ၢ်အဖိမံၤလၢလၢစီဆှံဝံၤ, ဒ်တၢ်အိၣ်ဖှိၣ်သရၣ်တဂၤအဖိန့ၣ် အဖိအမံၤအိၣ်ထဲလၢစီဆှံပူၤလီၤ. ဘၣ်ဆၣ်ဒီးအဝဲသဲးလိနဲၣ်လိန့ၢ်အဖိလၢ ထံကလုာ်ယွၤကထါ, နကိးလၢနဖိမံၤလၢလၢစီဆှံပူၤဒီး နတသဲးလိနဲၣ်လိဂီၤလၢထံကလုာ်ယွၤကထါ, နဖိတပိာ်ကျဲဘၣ်န့ၣ် အဃိန့ၣ် ယတၢ်အိၣ်ဖှိၣ်သရၣ်အဖိန့ၣ် အဖိသၢဂၤ ပိာ်ခွါသၢဂၤထဲတၢ်ကိးန့ၢ်မံၤလၢ လၢစီဆှံပူၤလီၤ. ဘၣ်ဆၣ်အမိၢ်အပၢ်သဲးလိနဲၣ်လိလၢလၢစီဆှံ, မ်ပကတဲလၢထံကလုာ်ယွၤကထါ ထီၣ်တြီၤကၠိမိ နီၢ်ရဲၣ်ရိၤလၢစီဆှံတၢ်ဝံၣ်ပြၢတၢ်မး, နကိးလၢနဖိအမံၤဒီးနတဟ့ၣ်ဆံန့ၣ်ကလဲလၢစီဆှံပူၤ, ဒ်ကၠီမိၤၡ့ဘျီၣ်မ့ၢ်ဝဲန့ၣ် အမိၢ်အပၢ်ကိးန့ၢ်အမံၤအသၣ်ဒ်န့ၣ်ဒီး တမ့ၢ်ဟ့ၣ်ဆံန့ၣ်ကျဲဝဲလၢ လၢစီဆှံပူၤန့ၣ်, ဟ့ၣ်ဆံန့ၣ်ကျဲလၢတၢ်တဂ့ၤတၢ်တဃိ တၢ်တဲအၢတဲသီတၢ်ဆိၣ်တၢ်ထုအကျဲဒီး, အဃိန့ၣ် အဝဲအမံၤတဂ့ၤဘၣ်န့ၣ်, ကၠီမိၤၡ့ လၢလၢစီဆှံပူၤန့ၣ် လၢကၠီမိၤၡ့ဆှၢဝဲဒၣ်ပှၤအံၣ်စရ့လးဖိ သူၣ်ဖှီၣ်သူၣ်ယာ်သူၣ်နးသူၣ်ဖှီၣ်သး တၢ်အနံၣ် 40 အတီၢ်ပူၤန့ၣ် အဝဲဘၣ်သူၣ်ဖှီၣ်သူၣ်ယာ်သး လၢပှၤအံၣ်စရ့လးကမ့ၢ် မ့ၢ်ကၠီမိၤၡ့ဘျီၣ်မဲာ်ဂၤအံၤဒုး နကသူၣ်ဖှီၣ်သူၣ်ယာ်လၢၤဝဲလီၤ. အခိၣ်နူာ်ဘၣ်တမၤဒီး အပလုာ်အမဲာ်ချံအီၤဘျီၣ်ဒံး, အမဲာ်ချံန့ၣ်ဘျီၣ်တကးဒီး တခီဒံးအဘျီၣ်ခံခီလိာ်ဒံး, အနၢ်ပူၤအီၤဘျီၣ်ဒံး, ထွံၣ်တရံးဆးဘျီၣ်မဲာ်ဝဲန့ၣ် ယကိးလၢကၠီမိၤၡ့န့ၣ် ထးခိၣ်ကသုၣ်ဧၢ, တလီၤဂာ်ကၠီမိၤၡ့လၢလဲၤစီဆှံဘၣ်, လီၤဂာ်လၢထွံၣ်တရံးဆးဘျီၣ်မဲာ်အီၤ, ကဲတၢ်ဘျုးလီၤ.